This is a moment of profound grief for the Kingdom of Thailand. We, the collective voices of Radio Thailand Chiang Mai, join the Thai nation in mourning the passing of our beloved Queen Mother, Her Majesty Queen Sirikit. Her life was a testament to the unwavering service, grace, and deep love for the Thai people. Our humble condolences and thoughts are with His Majesty the King, the royal family, and all the Thai people during this deeply sorrowful time. We will remember her forever. ပပှၤကစၢၢ်ခိၣ်ဖိ, ပပှၤကလုာ်ပှၤကညီ, စူၢ်ဟးဂီၤ စးဟးဂီၤ, တၢ်ဆၢကတီၢ်လၢစီၤပၤမိၢ်စးစမူလီၤဖံး, တၢ်ဒုးယီၣ်ဖးကဲ, ပပှၤကလုာ်ပှၤကညီ ဒုးယီၣ်ဖးကဲဘၣ်စီၤပၤမိၢ်ဒိၣ်ကတၢၢ်လီၤ. เกิดเป็นคนไทย เติบโตบนผืนแผ่นดินไทย จงภูมิใจในความเป็นไทย ชาติไทยเรานั้นนับเป็นชาติที่มีความเป็นมาเก่าแก่ยาวนาน เรามีภาษา วัฒนธรรม และมีสิ่งต่างๆ ที่เป็นเอกลักษณ์ ให้เราได้ภาคภูมิใจในความเป็นคนไทย เราควรเห็นคุณค่า และมีความรักชาติ หวงแหนแผ่นดิน อันเป็นมรดกของบรรพชน จากศาลากลางจังหวัดน่านหลังเก่า พัฒนาสู่การเป็นศูนย์การเรียนรู้นันทศิปปาคาร โดยมูลนิธิรักษ์ป่าน่าน นับเป็นพระมหากรุณาธิคุณที่สมเด็จพระกนิษฐาธิราชเจ้า กรมสมเด็จพระเทพรัตนราชสุดา สยามบรมราชกุมารี ได้พระราชทานนาม นันทศิปปาคาร อันหมายถึงอาคารแห่งความรู้ทุกแขนงของจังหวัดน่าน ภายในประกอบด้วย ห้องนิทรรศการเฉลิมพระเกียรติรัชกาลที่ 9 แสดงพระราชประวัติและพระราชกรณียกิจของพระผู้ทรงเป็นพลังแห่งแผ่นดิน และต้นแบบของความเพียร รถพระที่นั่ง อนุสรณ์แห่งการเสด็จเยี่ยมราษฎรในถิ่นทุรกันดารทั่วทุกภูมิภาคของไทย พิพิธภัณฑ์ศาลากลางจังหวัดน่าน ความทรงจำของอาคารหลังเก่า และการอนุรักษ์สิ่งสำคัญของเมืองน่าน เทคโนโลยีกับมนุษย์ จุดประกายความคิดสร้างสรรค์สู่การสร้างนวัตกรรมในอนาคต น่านซิมูเลชัน แนวทางจัดการขยะที่ยั่งยืน เพื่อตระหนักถึงผลกระทบต่อสังคม เศรษฐกิจ และสิ่งแวดล้อม ห้องสมบัติน่าน ย้อนรอยสู่อดีตและความรุ่งเรืองของนครน่าน ผ่านเงินตรา เครื่องเงิน และผ้าทอ เปิดให้เข้าชมฟรีไม่มีค่าใช้จ่ายตั้งแต่เวลา 9 นาฬิกาถึง 17 นาฬิกา หยุดทุกวันจันทร์และวันนักขัตฤกษ์ มาร่วมอนุรักษ์สืบสาน สร้างสรรค์ศิลปะวัฒนธรรมและวิทยาศาสตร์ของเมืองน่าน คุณค่าที่น่าภาคภูมิใจ စီၤပီစီၤဆီ ဆီၣ်ထွဲတၢ်ဆှၢဝါစ့ တၢ်တမုာ်ဖးဒိၣ်အခံ ကိးမုၢ်နံၤဒဲး ကဒီးလၢဒ့ၣ်ညါတုၤလၢထံခူ လၢပှၤသ့ၣ်တဖၣ်အံၤအဂီၢ်မ့ၢ်ဝဲ ဖီမုၢ်ပှၢ်လၢအဖိအိၣ်ထီၣ်လၢအလိၤန့ၢ် 4 လါဆူအခိၣ်ဒီး ဖိသၣ်အိၣ်အနံၣ် 6 လါတုၤလၢ 2 နံၣ် ပှၤဘၣ်တၢ်ဆါနါ မ့ၢ်ဝဲတၢ်ပစိာ်ပူၤလီၢ်, တၢ်ဆါဆံ, တၢ်ဆါဆါ, သွံၣ်ကျိခိၣ်နူာ်ပူၤတံာ်တၢ, တၢ်ဆါကလ့ၣ်, ပှၤဘၣ်မရ့လၢမီၢ်ဟ့ၣ်လီၤ 10 ကမံၤဘၣ်ဘၣ်, တၢ်ဆါဆံၣ်ဆၢ, ပှၤလၢအနံၣ် 60 ယဲၢ်ဆူအဖီခိၣ် ပှၤတပှဲၤဘၣ် ဒီးမၤစၢၤလီၤအသးတသ့ဘၣ်, ပှၤဘၣ်တၢ်ဆါထါလါစ့မံယါ, ပှၤဘၣ်တၢ်ဆါ HIV ဒီးပှၤလၢအဃၢအကံလိတကယၤဆူအခိၣ်ဒီး စံးကွၢ်အါထီၣ်လၢ สายด่วน สปสช. 1330 สปสช. เขต 1 ဝ့ၢ်ကံၢ်မဲ 053-285-355 สายด่วน กมธ. 1600 สายด่วนสุขภาพจิต 1323 လၢပှၤကိးဂၤဒဲးအဂီၢ်န့ၣ်လီၤ. ကွဲဒီပုၢ်ဝဲၢ်ကိးဂၤ, ဟဲကဲပှၤသူၣ်ဖှံသးညီဒၢလၢ Team ဝ့ၢ်ကံၢ်မဲ ကျဲက့ၤစ့ၢ်ကီး တၢ်တံာ်တာ်ဟဲဝဲဒၣ်လၢ မ့ၣ်အူကဲထီၣ်လၢပှၢ်ပူၤ မ့ၣ်အူပလုၢ် ဒီးဖးကဖျုး PM 2.5 လဲၤဂာ်တိကီၢ်တိနိၣ်မ့ၣ်အူကဲထီၣ် တဲဂုာ်လၢတၢ်မၤလီၢ် ကွၢ်ဆွဲ ကျဲက့ၤတၢ်တံာ်တာ် ဟဲဝဲဒၣ်လၢမ့ၣ်အူကဲထီၣ်လၢပှၢ်ပူၤ မ့ၣ်အူပလုၢ် ဒီးဖးကဖျုးလၢဝ့ၢ်ကံၢ်မဲ โทรศัพท์ တဘၢဃီလၢ ဘၣ်ယဲၢ်ဆၢ တၢတၢခံ ဃိးဘၣ်ဃိး ဝ့ၢ်ကံၢ်မဲ ပျၢ်ဖျါလီၤထံကီၢ်အတၢ်လီၢ်ဖံးဃာ် ကြီဃာ်ကျဲက့ၤတၢ်တံာ်တာ် ဟဲဝဲဒၣ်လၢ မ့ၣ်အူကဲထီၣ်လၢပှၢ်ပူၤ မ့ၣ်အူပလုၢ် ဒီးဖးကဖျုး PM 2.5 တၢ်လီၢ်တၢ်ကျဲလဲၤတီၤ တန့ၢ်ဃ့နခွဲး ဒ်သိးလၢကဆူးအိၣ်ဆူးကဲတၢ်လၢ FID တဘၣ်ဆူးအိၣ်ဆူးကဲတၢ်ဘၣ်. ပှၤကြီဃာ်တမၢလၢဆူးအိၣ်ဆူးကဲတၢ်စံးဖှိၣ်စံးဃာ် စ့ဒ့ဝၣ်ဒ့ စ့လးဃ့ကီးစၢ် စးထီၣ်လၢမုၢ်နံၤမုၢ်သီ 1 လါမကရၤခိၣ် တုၤလၢမုၢ်နံၤမုၢ်သီ 31 လါဖရၢစဖါခိၣ် 2169 လဲၤဂာ်မၤကမၣ်ထံကီၢ်တၢ်လီၢ်ဖံးဃာ် ပှၤစံၣ်ညီၣ်နါနီၢ်ကီၢ် တၢ်ဆၢမုၢ်လၢ်အဂ့ၤ ဟဲဝဲဒၣ်လၢ สำนักงานประชาสัมพันธ์ ဝ့ၢ်ကံၢ်မဲ ဟဲကဲပှၤသူၣ်ဖှံသးညီဒၢလၢ Team ဝ့ၢ်ကံၢ်မဲ ကဟုကညးတၢ်လၢအိၣ်ပူၤခိၣ်ပူၤဃၢၤ ဒုးအိၣ်ထီၣ်ကလံၤစိးဂီၤလၢကဆှဲကဆှီ မူခိၣ်ဆှံ ဖးကဖျုးတအိၣ်ဘၣ်နီၤ. ဝဲကၠီဧၢ, ဖးကဖျုး ဖးကမူၣ် PM 2.5 န့ၣ် ရၤလဲာ်ဒီး မဲာ်ချံမဲာ်ဆှးကအူကဟ့လၢာ်ကၠီ. အန့ၣ်န့ၣ် အလိၣ်လၢပှၤဆူးအိၣ်ဆူးကဲထီၣ်တၢ်ရၤတလၢန့ၣ် မ့ၢ်နတၢ်လီၢ် တၢ်စုကီၢ်စုဃာ် အအိၣ်လၢတၢ်စူၢ်တၢ်တၢ်လီၢ် ပှၤဆူးကဲထီၣ်ဝဲဒၣ်ပှီၤပှီၤ ကဲထီၣ်ဖးကဖျုးဖးကမူၣ် က့ၤဘၣ်တံၢ်ဘၣ်တီက့ၤ ပတၢ်အိၣ်ဆူၣ်အိၣ်ချ့လၢဒီး ဒ်န့ၣ် ပဘၣ်မၤစၢၤလီၤစ့ၢ် တဘၣ်ဆူးအိၣ်ဆူးကဲထီၣ်တၢ် တၢ်စုကီၢ်စုဃာ် ဘုခိၣ်ဆၢၣ် ဘုခ့ခိၣ်ဆၢၣ် ဟဲဘၢဃံအီၤ မၤကဲက့ၤပှံၤမး ဒီးစူၢ်အါထီၣ်စ့ၢ် ကွၢ်ဆွဲစ့ၢ်ကီး သုတဘၣ်မၢလၢမ့ၣ်အူကဲထီၣ်လၢပှၢ်ပူၤ နမ့ၢ်မၤန့ၢ်တဖၣ်အံၤဒီး ဖးကဖျုးဖးကမူၣ်ဒီးစှၤလီၤစဲး. အမ့ၢ်ညါ ကလံၤစိးဂီၤန့ၣ် ကဆှဲကဆှီထီၣ်စ့ၢ် နမ့ၢ်ဃူလီၤစ့ၢ်ကီးဂၤကီးဂၤအိၣ်ကတီၢ် တၢ်ဆူးအိၣ်ဆူးကဲ ပကန့ၢ်ကစူးကဆါန့ၢ် ကလံၤစိးဂီၤလၢအကဆှဲကဆှီနီၤ. တၢ်ဆၢမုၢ်လၢ်ဂ့ၤ ဖဲလၢ สำนักงานประชาสัมพันธ์ที่ 3 กรมประชาสัมพันธ์ မုၢ်နံၤမုၢ်သီလၢ วันที่ 29 ตุลาคม 2026 လၢအပူၤဃံးန့ၣ်နီၤ, ပှၤကဲခိၣ်နၢ်မ့ၢ်ဝဲဒၣ်လၢ คณะรัฐมนตรี အဲၣ်ဒိးဝဲဒၣ် ဟ့ၣ်မၢလၢပှၤစုကျဲၤဂ့ၤတၢ်ဂ့ၢ်တၢ်ဂ့ၢ် ဘၣ်ဃးဃုာ်လၢပှၤကူပှၤကညီလၢ တကဲဒ်ပှၤကၠီၣ်တဲၣ်ဖိဘၣ်, ဟဲအိၣ်လၢထံလၢကီၢ် ဟဲအိၣ်လၢကီၢ်ကၠီၣ်တဲၣ်ဖးယံာ်လံ, တစးဃီလၢထံကီၢ်တၢ်မၤလီၢ်ဖံးဃာ်အကွဲးလီၤဝဲဒၣ်လၢ มาตรา 17 แห่งพระราชบัญญัติคนเข้าเมือง พ.ศ. 2522 ဒ်သိးပှၤလၢဟဲအိၣ်လၢကီၢ်ကၠီၣ်တဲၣ်ယံာ်လံ, ဃီဃီန့ၣ်ဘျီန့ၣ် နမ့ၢ်ဘၣ်ဆၣ်လၢ ကဆှၢလံာ်ဆှၢစး လဲၤဃ့န့ၢ်အခွဲးလၢအဘၣ်ဂံၢ်ဘၣ်ဂ့ၢ်လၢနကကဲထီၣ်ပှၤကၠီၣ်တဲၣ်ဖိန့ၣ် နလဲၤစ့, တစးဃီလၢထံကီၢ်အတၢ်မၤလီၢ်ဖံးဃာ် အဟ့ၣ်နခွဲး ပှၤကိးလၢ มาตรา 7 ทวิ แห่งพระราชบัญญัติสัญชาติ พ.ศ. 2508 ဒ်န့ၣ်အဃိန့ၣ် နတဂၤလၢ ဟဲအိၣ်လၢကီၢ်ကၠီၣ်တဲၣ်ဝံၤ လံာ်စးတအိၣ်ဒံးဘၣ် တကဲပှၤကၠီၣ်တဲၣ်ဖိဒံးဘၣ်, ဘၣ်ဆၣ် ဟဲအိၣ်ဖျဲၣ်ဖိ နဖိသ့ၣ်တဖၣ်န့ၣ် နကဃ့ကဲလၢ ပှၤကိးဝဲဒၣ် สัญชาติไทย အခီပညီလၢကဲပှၤကၠီၣ်တဲၣ်ဖိစ့, လဲၤ အီၣ်ကၠီစံးကွၢ်တၢ်လီၤတံၢ်လီၤဆဲးလၢ ဝ့ၢ်ဘီကီး တတီၤဃီလၢအကိးဝဲဒၣ် สำนักบริหารการทะเบียน กรมการปกครอง မ့တမ့ၢ်ဘၣ်လၢနတဂၤအိၣ်လၢ ဝ့ၢ်ကၢ်ဃၢၤအတၢ် လဲၤဆှၢထီၣ်နလံာ်နစး ဖဲလၢတၢ်လီၢ်တၢ်ကျဲ อำเภอ လၢနကစၢ်အိၣ်ဒၣ်န့ၣ် တၢ်ဆၢကတီၢ်လၢပဒိၣ်ပပှၢ်တၢ်ဖံးတၢ်မၤ ในเวลาราชการ အတဲဝဲဒၣ်ဒ်န့ၣ်နီၤ. ဒီပုၢ်ဝဲၢ်ပှၤကညီဖိ, နမ့ၢ်ဘၣ်ဆၣ်ဆူအီၣ်မၢအီၣ်လၢ วิทยุ ကလုာ်လီၢ် ကီၢ်ကၠီၣ်တဲၣ်ဝ့ၢ်ကံၢ်မဲတတီၤညါအံၤ, ဘီဘၣ်န့ၣ် ဘၣ်ဃးဃုာ်လၢနတၢ်ဖံးတၢ်မၤတၢ်ဖံးအီၣ်မၤအီၣ် ကၠီၣ်တဲၣ်ကွီၢ်ကိးဝဲဒၣ်လၢ สนใจโฆษณา နအီၣ်ကၠီစံးကွၢ် สวท เชียงใหม่ เบอร์โทรศัพท์ 053 276 068 မ့တမ့ၢ်ဘၣ် 092 246-8579 စ့ထီဘိလီၤ. ဖဲအံၤ ဝံထယုကလုာ်လီၢ် ကီၢ်ကၠီၣ်တဲၣ်ဝ့ၢ်ကံၢ်မဲ 1476 ကံလိဟၢၣ် တၢ်ဆၢကတီၢ်ပၢပှၤကလုာ်ပှၤကညီအကျိာ် တုၤအံၤဆူအမဲာ်ညါ ပကဟ့ၣ်လီၤနၤလၢတၢ်စူၢ်မုာ်သးမုာ်, တၢ်ကစီၣ်, တၢ်လၢအကဲဘျုးကဲဖှိၣ်လဲၤတုၤလၢနဂီၢ် အတဃိန့ၣ် လဲၤကနၣ်လီၤစၢၤ ဘၣ်ဃးဃုာ်တၢ်စူၢ်မုာ်သးမုာ်စ့ၢ်ကီးနီၤ. ခုၣ်ထီၣ်ယဲ ပှၤမလဲၣ်တၢ်ဖိ, ကိးမုၢ်နၤ ယမံတနဲ, မုၢ်ဆ့ၣ်ထီၣ် ဖဲတၢ်ကပီၤ ခါလီၤခီ ဘၣ်မလဲၣ်တၢ် ကဲပှၤကု အိၣ်ဘှံးတချုး မၤတၢ်နါ နီၢ်ပၢ်မိၢ်ပၢ် မၢအဝဲပှၤ တနံၤဘၣ် ဆိကမိၣ်တၢ် မဲာ်ထံလီၤယွၤ ကိးမုၢ်နံၤ ဘၣ်တၢ်အိၣ်ဖဲ တမၤတစဲး ဘၣ်ဆီၣ်လီၤသး မၤတၢ်တဂၤ နၢ်ဝဲဒိၣ်လဲၣ် မၤကဲအူမီၢ် လၢပမဲာ်ထံ ကဲပှၤကု အိၣ်ဘှံးတချုး မၤတၢ်နါ နီၢ်ပၢ်မိၢ်ပၢ် မၢအဝဲပှၤ တနံၤဘၣ် ဆိကမိၣ်တၢ် မဲာ်ထံလီၤယွၤ ကိးမုၢ်နံၤ ဘၣ်တၢ်အိၣ်ဖဲ တမၤတစဲး ဘၣ်ဆီၣ်လီၤသး မၤတၢ်တဂၤ နၢ်ဝဲဒိၣ်လဲၣ် မၤကဲအူမီၢ် လၢပမဲာ်ထံ မၤကဲအူမီၢ် လၢပမဲာ်ထံ ဒီးအိၣ်မုာ်ဆိးပၢၤဒီပုၢ်ဝဲၢ် မုၢ်ဂၤဖါတံၢ်ဖုၣ်ဖံး ဂီၤမီၤစ့ၢ်ကီး ပှၤဒိကနၣ်တၢ်ဖိ ပကွၢ်ဒီးတၢ်ဖိ ပပှၤကလုာ်ပှၤကညီကိးဂၤနီၤ, ဟဲက့ၤတိၢ်ကီၢ်လီၤစၢ်တၢ်ဆၢကတီၢ်လၢမုၢ်ဟါလီၤခီ 6 နၣ်ရံၣ် လဲၤတုၤလၢ 7 နၣ်ရံၣ် တၢ်လီၢ်တၢ်ကျဲလၢ Radio Thailand Chiang Mai တဲတီညါအံၤနီၤ, วิทยุကလုာ်လီၢ်ကီၢ်ကၠီၣ်တဲၣ် ဝ့ၢ်ကံၢ်မဲ စဝထီ Chiang Mai AM 1476 kilohertz ယၤ DJ စမၢ ကၠီစၢ်ပံး စမၢ เฉลิมสิริวงศ์ชัย ဘၣ်ဆၣ် ယိၤကိးဝဲဒၣ် DJ ကပံး အကိးဝဲဒၣ်ဒ်န့ၣ် DJ ကပံးဒီးစ့က့ ဒီပုၢ်ဝဲၢ်လၢကွၢ်ဒီးပှၤလၢ TikTok အပူၤနီၤ, တၢ်တနံၤညါအံၤ ယဆိကမိၣ် ယကမၢလၢနလဲၤကွၢ်ဒီးလၢ Facebook အပူၤ လၢ page စဝထီ Chiang Mai AM 1476 kilohertz နီၤ, ပှၤကညီလၢဟဲကွၢ်ဒီးပှၤလၢ TikTok အပူၤကိးဂၤ လဲၤနုာ်လၢ page လၢ Facebook အပူၤန့ၣ် လဲၤค้นหา ကွဲးလီၤလၢ ส เสือ ว แหวน ท ทหาร จุด เชียงใหม่ AM 1476 kilohertz ဃီဃီန့ၣ်ဘျီန့ၣ် လဲၤ share လၢ ไลฟ์สด တနံၤညါအံၤလၢ Facebook ပူၤန့ၣ် share ရရဒီး comment ကွဲးလီၤတၢ်ကတိၤကွ့ၢ်ကွ့ၢ်ကွ့ၢ် မ့ၢ်ဝဲဒၣ်လၢ တၢ်တဘျီညါအံၤ ပကဘၣ်ဃူလိာ်သးနီၤ, ပှၤကညီဖိ ပကဘၣ်ဃူလိာ်သး, အကဲတၢ်စီၣ်တၢ်ဆဲလၢ ပှၤကညီကွီၢ်, ပှၤကညီကွီၢ်ဘၣ်ဆၣ် ပှၤဟဲကွၢ်ဒီးပှၤစှၤလဲၣ်န့ၣ် တပီၣ်အိၣ်ဘၣ်နီၤ, ပှၤကညီမ့ၢ်တနၢ်ပၢၢ်လၢပှၤကညီကွီၢ်ခီ တီတဘၣ်က့ဘၣ်နီၤ, ပပှၤကလုာ်ပှၤကညီန့ၣ် ဟဲကွၢ်ဒီးပှၤစှၤမုၢ်နီၢ်လီၤ လၢ Facebook အပူၤ ဒ်န့ၣ်အဃိန့ၣ် တၢ်တနံၤညါအံၤ ပဃ့လၢပုၢ်ဖိဝဲၢ်ဖိ ဒ်သိးလၢကွၢ်ဒီးပှၤလၢ TikTok အပူၤနီၤ, လဲၤနုာ်လၢ Facebook အပူၤတထံၣ်, ဃီဃီန့ၣ်ဘျီန့ၣ် လဲၤค้นหาလၢ ပတဲလဲၤဃုကွၢ်နီၤ, ส เสือ ว แหวน ท ทหาร จุด เชียงใหม่ AM 1476 kilohertz ဃီဃီန့ၣ်ဘျီန့ၣ် မ့ၢ်ထံၣ် ယ ไลฟ์สด တၢ်ဒီး ဟဲ comment နီၤ, ကွဲးလီၤတၢ်ကတိၤအတၢ် မ့ၢ်ဝဲဒၣ်လၢတၢ်တနံၤညါအံၤ ယကဘိးဘၣ်သ့ၣ်ညါဃုာ်ပုၢ်ဖိဝဲၢ်ဖိလၢ ဒ်သိးလၢကွၢ်ဒီးပှၤခဲန့ၣ်လၢ Facebook အပူၤကိးဂၤန့ၣ်သ့ၣ်ညါ တၢ်ဖံးတၢ်မၤလၢကအိၣ်ထီၣ်ဝဲဒၣ် ဖဲလၢဝ့ၢ်ကံၢ်မဲ, ဖဲလၢဝ့ၢ်ကံၢ်မဲ, ယီၤခဲန့ၣ်န့ၣ် ဒီပုၢ်ဝဲၢ်ဟဲတိၢ်ဒိၣ်တိၢ်ကၠိပှၤအါဂၤလံက့ၤအီၤ, ဒ်သိးလၢ ပှၤလၢမၤ Facebook မံၤလၢ မူဘံ မူဘံမ့ၢ်ဂ့ၤ, လၢ ကၠီလိဖီမ့ၢ်ဂ့ၤ, အံၤဂၤ ที่ดินดีๆ เชียงใหม่ အီၤ အံၤဂၤ ဖံအ့နီၤ, ဖံအ့န့ၣ် ဘၣ်ဃးဃုာ်ကွၢ်ဆၢတၢ်ဖံးတၢ်မၤလၢ ชุมชนกะเหรี่ยงกี่แม အတၢ်ဖံးတၢ်မၤန့ၣ်လီၤ. ဒီးလၢ ชุมชนกะเหรี่ยงกี่แม ဟဲကွဲးလီၤတၢ်ကတိၤတဲဝဲဒၣ်အိၣ်မုာ်ဆိးပၢၤ လၢ พรไพรป่า မ့ၢ်ဂ့ၤ, กิติชัย မ့ၢ်ဂ့ၤ, สุขชัย မ့ၢ်ဂ့ၤ, တၢ်ဘျုးကိးဂၤ. အံၤဘျီဒီပုၢ်ဝဲၢ်လၢ ဟဲကွၢ်ဒီးပှၤလၢ TikTok အပူၤနီၤ, ဒီပုၢ်ဝဲၢ်လၢဟဲကွၢ်ဒီးယၤ TikTok အပူၤန့ၣ် ဒီး ယကဃ့ပုၢ်ဖိဝဲၢ်ဖိတထံၣ် လဲၤကွၢ်လၢ Facebook အပူၤလီၤက့ၤ, လဲၤကွၢ်စ့ၢ်ကီးလၢ Facebook အပူၤ ဒ်သိးလၢ ဟ့ၣ်မၢလၢ Facebook န့ၣ် ပကွၢ်ဒီးပှၤပၢၢ်ထီၣ်အါဂၤတကဲဃီဃီန့ၣ်ဘျီဒီး ခဲကီးယကဘိးဘၣ် ဘၣ်ဃးဃုာ်တၢ်ဖံးတၢ်မၤလၢကအိၣ်ထီၣ်ဝဲဒၣ် ဖဲလၢ ชุมชนกะเหรี่ยงกี่แม အတၢ် ဒီး အဆှၢဃီတၢ်ကစီၣ်အတၢ် ဟဲတုၤလၢခိၣ်နၢ်ဒီး ဆိကမိၣ်လၢပမ့ၢ်ဘိးဘၣ်ဃုာ်နၤ အဲၣ်ဒိးကလၢ ပဟဲကွၢ်ဒီးပှၤအါဂီၢ်က့ၤနီၤ, ဟဲကွၢ်ဒီးပှၤမ့ၢ်တအါဘၣ်ဒီး ဒ်သိးမ့ၢ် ဘိးဘၣ်တၢ်ဒီး ပဂံၢ်ပဘါတပီဆူၣ်က့ၤဘၣ်. ဒ်န့ၣ်အဃိန့ၣ် ဘိးဘၣ်ဃုာ်ပုၢ်ဖိဝဲၢ်ဖိလၢ TikTok အပူၤကိးဂၤ လဲၤကွၢ်ဒီးလၢ Facebook အပူၤတထံၣ် တၢ်တနံၤညါခီကွၢ်ကွၢ် ပှၤကူပှၤကညီလၢ Facebook အပူၤကဟဲပၢၢ်ထီၣ်ပှဲၤဂၤလဲၣ်. အနီၢ်ကီၢ်န့ၣ် ဘၣ်ဘျီန့ၣ် ပၢၢ်ထီၣ်တုၤလၢ 50 60 န့ၣ်အိၣ်က့ၤအီၤ မ့ၢ်တၢ်တနံၤညါအံၤ အလိၣ်ဒိၣ်ကတၢၢ် နကဘၣ် share နီၤ, နကဘၣ် share, နကဘၣ် share ဒ်သိးလၢ Facebook အပူၤန့ၣ် share န့ၣ် နဂီၢ်မီၤစ့ၢ်ကီးအတၢ် မ့ၢ်လၢဟဲကွၢ်ဒီးစ့ၢ်ကီး ဃီဃီန့ၣ်ဘျီန့ၣ် ခဲကီးယကဘိးဘၣ်ဃုာ်နၤ ဘၣ်ဃးဃုာ်လၢ တၢ်ဖံးတၢ်မၤလၢကအိၣ်ထီၣ်ဝဲဒၣ် ဖဲလၢဝ့ၢ်ကံၢ်မဲ ชุมชนกะเหรี่ยงกี่แม အိၣ်လၢနတၢ်လီၢ် တၢ်ဖံးတၢ်မၤအိၣ်ဝဲဒၣ်အရးကျါ ဘၣ်ဆၣ် စ့ၢ်လိပကလဲၤတၢ်ဘိးဘၣ် ယကမၢလၢဒီပုၢ်ဝဲၢ်န့ၣ် ကနၣ်လီၤက့ၤတၢ်စူၢ်မုာ်သးမုာ် တၢ်သးဝံၣ်သးဆၢတကၠိၢ်ဒိၣ်ဒီးနီၤ တၢ်သးဝံၣ်တကၠိၢ်ဒိၣ် ယီၤခဲဟဲပၢၢ်ထီၣ်အါဂၤအါဂၤလံအီၤ လဲၤဆိလၢတၢ်သးဝံၣ်တကၠိၢ် တၢ်သးဝံၣ် ဘၣ်ဃးဃုာ်လၢ ခီၣ်ဖံးကပူၤ ဒီးလၢကၠီဖီတၢ်ဟဲဝံၤ ဃီဃီန့ၣ်ဘျီ တၢ်သးဝံၣ်မ့ၢ်ကတၢၢ်တၢ်ဒီး ခဲကီးယကဘိးဘၣ် ဘၣ်ဃးဃုာ်တၢ်ဖံးတၢ်မၤလၢအိၣ်ထီၣ်ဝဲဒၣ် ဖဲလၢဝ့ၢ်ကံၢ်မဲန့ၣ်လီၤ. ဒီပုၢ်ဝဲၢ်လၢ TikTok အပူၤနီၤ လဲၤကွၢ်ဒီးလၢ Facebook အပူၤခဲန့ၣ် အိၣ်အဂၤ 20 ဘျဲၣ်လံ ပပှၤကလုာ်ပှၤကညီ ဟဲဃူဃူဖိးဖိးဂ့ၤကတၢၢ်လီၤ 24 ဂၤလံ ခီကွၢ်ကွၢ် စးကထီၣ်ပှဲၤဂၤလဲၣ် ကနၣ်ဒီးလီၤက့ၤတၢ်စူၢ်မုာ်သးမုာ်တကၠိၢ်ဒီးနီၤ. ပျံၤလဲၣ်အသးကိးမံၤ အိးထီၣ်ဝဲကိးမုၢ်နံၤ ဝဲမၤစ့ၢ်ကီး လၢန့ၣ်ဖီၣ်လီၤပခံ န့ၣ်တၢ်ဂၤမံၤဂၤမံၤ တဂၤယၤလီၤနၤလီၤကျံ ဝဲမၤစ့ၢ်ကီးဒီး ဟဲကၢဒီးအံၤဆူၣ်ဆူၣ် ကဒီးထီၣ်ခီၣ်ဖံးသရၣ်ပူၤ မၤတသ့ကတၢ်အိၣ် ပကဲပာ်ဖှိၣ် ပဘၣ်မၤပသးဒူ ပှၤမ့ၢ်မၤဟ့မၤဒူ ပဘၣ်တူၢ်လိာ်ကတီၢ် ပကဲပာ်ဖှိၣ် မ့ၢ်ဆှၢလၢဂိၢ်မီၤထီဘိ ဂိၢ်မီၤန့ၣ်ဒီးဝံၤကီး ပယီၤထီၣ်ဘီၣ်ပှၤဟီၣ်ကၠိ ဂိၢ်မီၤစ့ၢ်ကီး လီၤမၢ်လိာ်တၢ်လၢသိ ပအိၣ်လၢကတၢၢ်ခိၣ် အိၣ်ဒီးတၢ်သယုၢ်သညိ ပမၤတသ့တၢ်ဟဲဝံၤမၤသးဒ်အံၤ ဝံၤန့ၢ်ဝံၤတန့ၢ်ဝံၤ ဝံၤတန့ၢ်ကဝံၤတုၤစံ ပှၤတဲဒ်အံၤ မုၢ်ဃၢ်တဲအါပျဲၢ်ထံ အဂၤတၢ်တဲအါမံၤ ဘၣ်တူၢ်လိာ်ပတၢ်ဟဲဝံၤ ပကဲပာ်ဖှိၣ် မ့ၢ်ဆှၢလၢဂိၢ်မီၤထီဘိ ဂိၢ်မီၤန့ၣ်ဒီးဝံၤကီး ပယီၤထီၣ်ဘီၣ်ပှၤဟီၣ်ကၠိ ဂိၢ်မီၤစ့ၢ်ကီး လီၤမၢ်လိာ်တၢ်လၢသိ ပအိၣ်လၢကတၢၢ်ခိၣ် အိၣ်ဒီးတၢ်သယုၢ်သညိ ပမၤတသ့တၢ်ဟဲဝံၤမၤသးဒ်အံၤ ဝံၤန့ၢ်ဝံၤတန့ၢ်ဝံၤ ဝံၤတန့ၢ်ကဝံၤတုၤစံ ပှၤတဲဒ်အံၤ မုၢ်ဃၢ်တဲအါပျဲၢ်ထံ အဂၤတၢ်တဲအါမံၤ ဘၣ်တူၢ်လိာ်ပတၢ်ဟဲဝံၤ ကတၢၢ်လံနီၤ. တၢ်သးဝံၣ်လၢသရၣ်ဆံးသူဝံဆၣ်အတၢ် အတဲဝဲဒၣ်လၢသးဟးဂီၤ ဒီပုၢ်ဝဲၢ်ဃ့ဒိကနၣ်ဝဲဒၣ်ရၤလၢလဲၣ်ဒီးနီၤ, လၢ TikTok အပူၤဒီးဃ့ကနၣ်ဝဲက့ၤ, လၢ Facebook အပူၤဒီးအိၣ်က့ၤ, တၢ်တနံၤညါအံၤ တၢ်ဘိးဘၣ်လၢအလိၣ်ဒိၣ်အိၣ်ထီၣ်ဝဲဒၣ်တခါနီၤ. ဘၣ်ဆၣ်ကကလဲၤစံးဆၢထီၣ်လီၤက့ၤလၢဒီပုၢ်ဝဲၢ်လၢဟဲတိၢ်ဒိၣ်တိကၠိယၤ ဒ်သိးလၢ Facebook အပူၤ အဂၤ 30 အဘျဲၣ်လံ တၢ်ဘျုးပှၤကညီဖိကိးဂၤဃူလိာ်သးဟဲကွၢ်ဒီးပှၤလၢ page Facebook အပူၤန့ၣ်နီၤ, ဒီးကကစံးဆၢထီၣ်က့ၤဒီပုၢ်ဝဲၢ်လၢဟဲတိၢ်ဒိၣ်တိကၠိပှၤနီၤ. ကံတံၣ်ဆဲမ့ၢ်ဂ့ၤ, အံၤဂၤမၤအမံၤလၢ เริ่มต้นใหม่ให้ดีกว่าเดิม ဟဲတိၢ်ဒိၣ်တိကၠိလိာ်သး တဲဝဲဒၣ်သးဟဲပၢၢ်လံ, ဃီဃီဒီးလၢ สุขชัย တဲဝဲဒၣ်အိၣ်မုာ်ဆိးပၢၤကၠီဒံက့ၤ, ဒီးလၢ ဒံအိခ့ မ့ၢ်ဂ့ၤ, အံၤဂၤတဲဝဲဒၣ် စးမၤတၢ်လဲၣ် သးအိၣ်လၢကီၢ်ချၢခါ, သးအိၣ်လၢကီၢ်ချၢ, ဘၣ်ဆၣ်သးကွၢ်ဒီးပှၤထီဘိလီၤ. အဝဲဒီးတဂၤတဲဝဲဒၣ်အိၣ်မုာ်ဆိးပၢၤ, ပှၤတဂၤအံၤ ชุติวัฒน์ နီၤ, ชุติวัฒน์ တၢ်ဘျုးကိးဂၤ, တနံၤညါအံၤ ပပှၤကလုာ်ပှၤကညီဃူလိာ်သးဃါဃ့ညါ ဟဲပၢၢ်ထီၣ်ဖးအါညါ, บุญทิพย์ နီၤ, บุญทิพย์ တဲဝဲဒၣ် တၢ်လီၤ တဲဝဲဒၣ် စးတၢ်ဆၢကတီၢ်မ့ၢ်အိၣ်ဒီး စးကွၢ်ဒီးပှၤကိးမုၢ်နံၤလီၤ, ဟဲကွၢ်ဒီးပှၤကိးမုၢ်နံၤ, ဃီဃီဒီးလၢ မူဘံတဂၤန့ၣ် တဲဝဲဒၣ် อำเภอแม่วาง မူခိၣ်စူၤခံနံၤလံ, မူခိၣ်စူၤအီၤ, ဒီးလၢကံၢ်မဲပူၤပၢ်ဒီး မူခိၣ်တစူၤအဘၣ်ဆၣ် မူခိၣ်ဒ်သိးမ့ၢ်ကလံၤစိးဂီၤဟဲဆူၣ်ယီၤ, လၢ ชุมชนกะเหรี่ยงกี่แม တဲဝဲဒၣ်ဟ့ၣ်ဂံၢ်ဟ့ၣ်ဘါဟဲတုၤလၢကၠီဒံက့ၤ, မ့ၢ်စ့မ့ၢ်ဘၣ်ပပှၤကလုာ်ပှၤကညီဆဲးရရး အတဲဝဲဒၣ်ဒ်န့ၣ် နန်းထီการ မ့ၢ်ဂ့ၤ အိၣ်မုာ်ဆိးပၢၤက့ၤ, အံၤဂၤကဲစးပှၢ်နီၤ ဖိလၢ်လၢဖးဘၣ်ခိၣ် ဖိလၢ် ထံဖၣ် ဖိလၢ်ထံဖၣ် တန့ၢ်တိကိးလီၤစးဘၣ်ဖးစံၣ်ညါလံ, สมพงษ์ สมพงษ์ ကဲသရၣ်သမါ စိၤလိတၢ် ဒ်သိးလဲၣ် တပီစံၣ်ညါလီၤတယဲၢ်ဘၣ်ဆၣ်, စံၣ်ညါလၢကဲသရၣ်သမါဘၣ်ဃးဃုာ်လၢကဲပှၤစုချၣ်မီၢ်တီန့ၣ်နီၤ ဒီး ကဲကမကၣ် တၢ်န့ၣ်, ဒ်န့ၣ်အဃိန့ၣ် ဒီပုၢ်ဝဲၢ်ဟဲပၢၢ်ထီၣ်အါဂၤလံဒီး ကကဘိးဘၣ်ဂ့ၤပုၢ်ဖိဝဲၢ်ဖိဘၣ်ဃးဃုာ်လၢတၢ်ဖံးတၢ်မၤလၢ ชุมชนกะเหรี่ยงกี่แม အကဒုးအိၣ်ထီၣ်ဝဲဒၣ် ဒ်သိးလၢမုၢ်နံၤမုၢ်သီ วันที่ 27 28 တၢ်ဖံးတၢ်မၤလၢ တၢ်ကဲထီၣ် နမ့ၢ်တဲလၢဒိၣ်န့ၣ် ဒိၣ်ကတၢၢ်တဘျီလၢ ကီၢ်ကၠီၣ်တဲၣ် ဒ်သိးလၢပှၤကဲပှၤကညီဖိပျၢ်ဖျါလီၤတၢ်ဖံးတၢ်မၤ ဒိၣ်ကတၢၢ်တဘျီ, အိၣ်ဒီးပှၤထိမွဲစီနါကျၢနီၤ လၢမုၢ်နံၤမုၢ်သီ 27 န့ၣ်, ဃီဃီန့ၣ်ဘျီန့ၣ် မုၢ်နံၤမုၢ်သီ 28 ဂီၤခီန့ၣ် အိၣ်လၢပှၤတိၢ်ဒိၣ်တိကၠိလိာ်သး ဘၣ်ဃးဃုာ်လၢ ကမၤဒ်လဲၣ်တကးလဲၣ်လၢ ပပှၤကလုာ်ပှၤကညီကအိၣ်ဃူအိၣ်ဖိး တၢ်ဂၢၢ်တၢ်ကျၢၤတၢ်အိၣ်မူဧါ, မၤဂ့ၤထီၣ်စ့ၢ်ကီးက့ၤ ပပှၤကလုာ်ပှၤကညီတၢ်အိၣ်မူ, ပှၤကဲသရၣ်သမါ သရၣ်ဆံးသူဝံဆၣ်မ့ၢ်ဂ့ၤ, ပှၤကဲသရၣ်သမါလၢအမံၤဟူသၣ်ဖျါ ပှၤလၢတၢ်ကူၣ်ဘၣ်ကူၣ်သ့အိၣ်, ပှၤဖုလံၤစးပှၢ်န့ၣ် ဟဲ ဒ်သိးလၢဟဲအိၣ်ဖှိၣ်လိာ်သး, ဟဲအိၣ်ဖှိၣ်လိာ်သး, ဃီဃီန့ၣ်ဘျီန့ၣ်လၢ တၢ်ဖံးတၢ်မၤလၢမုၢ်ဟါလီၤပၤ, မုၢ်ဟါလီၤပၤလၢမုၢ်နံၤမုၢ်သီ 28 န့ၣ် အိၣ်ဒီးလၢတၢ်ဟ့ၣ်လီၤ တၢ်စူၢ်မုာ်သးမုာ် လဲၤတုၤလၢပှၤလၢဟဲကွၢ်ဒီးတၢ်အဂီၢ်, ဟ့ၣ်လီၤတၢ်စူၢ်မုာ်သးမုာ်လၢနတၢ်လီၢ် မ့ၢ်ဝဲဒၣ်အုၣ်တၢ်သးဝံၣ်သးဆၢ မ့ၢ်ဂဲၤလိာ်ခိၣ်လိာ်ကွဲ အအိၣ်ပကိးလၢ concert နတၢ်န့ၣ်နီၤ အမံၤအကၢ်လံန့ၣ် တၢ်ခဲအံၤန့ၣ် နဟးဃုကွၢ်လၢကၢ်ဃၢၤန့ၣ် တန့ၢ်ထံၣ်နၤကၠိညီညီဘၣ်. တၢ်တဘျီညါအံၤ ကဲတၢ်ဖံးတၢ်မၤလၢအိၣ်ထီၣ်ဝဲဒၣ်ဒိကတၢၢ်န့ၣ်ယါ, တုၤလၢ နၢ်ဟူတၢ်ကစီၣ်တဲဝဲဒၣ်ပုၢ်အနၢ်နီၤ အနၢ်မံၤထီၣ်ခါန့ၣ် စးဟဲက့ၤ နဆိကမိၣ်ဒီးကွၢ် ပှၤလၢမံၤဟူသၣ်ဖျါ ဝဲၢ်ကၠီသးကညီဘဲမ့ၢ်ဂ့ၤမ့ၢ် တၢ်ဂၤလီၤ ဝဲၢ်ကၠီကွံမ့ၢ် ဆါတြံမ့ၢ် ပှၤလၢအုၣ်တၢ်သးဝံၣ်သးဆၢနီၤ ပှၤကဲ YouTuber နီၤ ပှၤကဲ ပှၤကိးလၢ ดารา န့ၣ် ပှၤဂဲၤဒီးတၢ်ဂီၤမူဧါနတၢ် ပှၤကဲ လၢ YouTuber မ့ၢ်ဂ့ၤ နၢ် creator ဟဲခီဒုဒု ရၤမုၢ်နီၤ ယၤဒီး တသ့ၣ်ညါဒ်က့ဘၣ် မ့ၢ်ကန့ၢ်လဲၣ်တန့ၢ်လဲၣ်လဲၣ် ယဘိးဘၣ်တၢ်တမီၢ်အခါဂ့ၤလၢဘၣ်လဲၤဂၤနီၤ လဲၤကွၢ်ကွၢ်ဒီးတထံၣ်ဒီး မ့ၢ်ကတိစၢၤမၤစၢၤတၢ်ဖံးတၢ်မၤ ကစ့ပူၤပူၤဧါ မ့ၢ်တစ့ဘၣ် တီတဘၣ် မ့ၢ်တစ့နာ်ဂ့ၤဘၣ်ဒီး လီၤတံၢ်လၢ ဆိကမိၣ်ကဃုတၢ်ဆၢကတီၢ်လၢလဲၤဟးကွၢ်ဒီးဟ့ၣ်ဂံၢ်ဟ့ၣ်ဘါလိာ်သး လဲၤတိကိးလိာ်သး တိဒိၣ်နတၢ်ဂၤလၢမ့ၢ်ထံၣ်ပှၤဒီးဟဲတိဒိၣ်တိကၠိပှၤက့ၤ တၢ်တနံၤန့ၣ် ယကစီဆ့ကၤပှၤကညီ ယမ့ၢ်လဲၤန့ၣ် ဒ်န့ၣ်အဃိန့ၣ် ဘိးဘၣ်ဂ့ၤပုၢ်ဖိဝဲၢ်ဖိ ကိးပူၤကိးတီၤ အိၣ်လၢဝ့ၢ်ကံၢ်မဲမ့ၢ်ဂ့ၤ အိၣ်လၢဝ့ၢ်ကၢ်ဃၢၤမ့ၢ်ဂ့ၤ မၤပတဲလၢ မၤဃူမၤဖိးဘၣ်ဆၣ် မၤဃူမၤဖိးဟ့ၣ်မၢလၢ ပှၤကူပှၤကညီဒီထံဒီကီၢ်န့ၣ်ထံၣ်ဒီး လၢပှၤကညီန့ၣ်တဒီကွဲဘၣ် တၢ်ဟဲပၢၢ်ထီၣ်ဒီဂီၢ် အိၣ်ဒီးတၢ်ဃူတၢ်ဖိးဒုးလုၢ် ကွၢ်တဘူၣ်ဘၣ် မ့ၢ်ပှၤကညီပှိၢ် ပှၤကညီစှီၤ မ့ၢ်ပှၤကညီဘှဲ ပှၤကညီတမံၤဂ့ၤတကးဂ့ၤ ဟဲတိကိးလိာ်သးန့ၣ် အဂၤဒီစ့ၢ် အဂၤဒီကထိန့ၣ် နဆိကမိၣ်တမ့ၢ်တၢ်စှၤဘၣ် ပှၤကၠိပှၤကမီၤဆူၣ်ထီၣ် အမၤသးလၢန့ၣ်က နကၠိကမီၤဒီးကဆူၣ်ထီၣ် နဂံၢ်နဘါဒီးကဂ့ၤထီၣ် အမၤသးလၢန့ၣ်က ဒီး အိၣ်ဒီးလၢပှၤဆူချၣ်မီၣ်တီဒီးက့ၤ, ဆူချၣ်မီၣ်တီအိၣ်က့ၤအီၤ, ဆူချၣ်ပကိးဒၣ်လၢ ยิงลูกโทษ เตะฟุตบอล ကန့ၣ် မ့ၢ်အဃ့အါထီၣ်ဒ်ဝဲမ့ၢ်တဃ့လၢၤဝဲဘၣ်လဲၣ် တသ့ၣ်ညါ, မ့ၢ်ဃ့အါထီၣ်ဝဲ ယဆိကမိၣ် ယကဆှၢအီၤ ကတၢ်တဖုက့ၤမလဲၣ်န့ၣ် ပကိးလၢတထံတထံကန့ၣ်နီၤ, ယကဆှၢလဲၤပြၢလီၤစၢ်တထံက့ၤဧါ, တီတဘၣ်ဒ်က့ၤဘၣ်, ဘၣ်ခီကၢ်ဒီးလၢ ပှၤလၢဒုးအိၣ်ထီၣ်တၢ်ဖံးတၢ်မၤမ့ၢ်အပှဲၤလံဧါ တပှဲၤဒံးဘၣ်နီၤ, တသ့ၣ်ညါက့ၤဘၣ်အီၤ ဒ်ခါန့ၣ်, ဘၣ်ဆၣ်ဒီး အမ့ၢ်ပှဲၤခီလံဒီးတဘၣ်တနီတမံၤဘၣ်နီၤ, မ့ၢ်ဝဲဒၣ် ပှၤပြၢလီၤစၢ်ဆူချၣ်မီၣ်တီ ပကိးဒၣ် ยิงจุดโทษ တၢ်တခါန့ၣ်, အလီၤဂာ်ပစမးန့ၣ် လၢက့ ဆံးဒိၣ်လဲၣ် စဲးပီမ့ၢ်ဆံးဒိၣ်လဲၣ် ကတိၤတပီန့ၣ်ဘၣ်, ယဆိကမိၣ်လၢမုၢ်တနံၤ ယကမၢလၢ ပှၤလၢကွၢ်ထွဲဘၣ်ဃးဃုာ်လၢ အဒုးအိၣ်ထီၣ်တၢ်ဖံးတၢ်မၤတခါန့ၣ်, လၢမုၢ်ဟါဆါခီ ကန့ၢ်တိၢ်ဒိၣ်တိၢ်ကၠိလီၤစၢ်ဒီးတၢ်ခိၣ်လၢပတၢ်မၤလီၢ်, ယတဲအ့ ပပှၤကလုာ်ပှၤကညီလၢအိၣ်လၢဝ့ၢ်ကံၢ်မဲ စးဒုးအိၣ်ထီၣ်တၢ်ဖံးတၢ်မၤတခါ, စးဒုးအိၣ်ထီၣ်တၢ်ဖံးတၢ်မၤတခါဒီး မ့ၢ်ပကဃ့တၢ်ဆၢကတီၢ်လၢ မၢလၢအဟဲဟးအိၣ်ပှၤဟဲဘိးဘၣ် ဘၣ်ဃးဃုာ်လၢတၢ်ဖံးတၢ်မၤ ဒ်သိးလၢတၢ်ဆၢကတီၢ်လၢပဟဲတဲတၢ်ဒ်သိးန့ၣ် မ့ၢ်ကစ့မ့ၢ်တစ့လဲၣ်, တၢ်ခိၣ်တဲဝဲဒၣ်စ့ဒၣ်ခီ, တၢ်ခိၣ်တဲဝဲဒၣ်စ့, ဆီၣ်ထွဲ ဟ့ၣ်တၢ်ဆၢကတီၢ်, ဟ့ၣ်တၢ်ဆၢကတီၢ်လၢ ပှၤကိးလၢ ทีมงาน ဒ်သိးလၢကဒုးအိၣ်ထီၣ်တၢ်ဖံးတၢ်မၤန့ၣ် ဟဲဘိးဘၣ်တၢ်ဖံးတၢ်မၤစ့နီၤ, ဟဲအုၣ်တၢ်ဆါဝံၣ်ဆါဆၢဂ့ၤစ့က့ၤ, တၢ်ပှၤဒုးအိၣ်ထီၣ်တၢ်ဖံးတၢ်မၤတအူန့ၣ် ထဲပှၤတၢ်ကူၣ်ဘၣ်ကူၣ်သ့အိၣ်မး, อาจารย์บุญနီၤ, อาจารย์บุญ บุญลานา มวยไทย ကဲပှၤတဂၤလၢ တၢ်ကူၣ်ဘၣ်ကူၣ်သ့အိၣ် ဘၣ်ဃးဃုာ်လၢဆီၣ်ထွဲဟ့ၣ်မၢလၢပှၤဖိသၣ်ထိမွ့, ဃီဃီဒီးပှၤအုၣ်တၢ်ဆါဝံၣ်ဆါဆၢအတၢ် လၢအမံၤဟူသၣ်ဖျါ ဟဲအုၣ်တၢ်ဆါဝံၣ်စ့က့ၤ, အုၣ်တၢ်ဆါဝံၣ်တၢ်ဒီး အုၣ်တဖျၢၣ်ဖျၢၣ်နီၤ, ခဲခီဘိးဘၣ်တၢ်ကွ့ၢ်ကွ့ၢ်ယၤန့ၣ် တၢ်ဖံးတၢ်မၤအိၣ်ထီၣ်လၢနတၢ်လဲၤ နတၢ်န့ၣ်, အံၤဂၤစိးဖုတဲဝဲဒၣ်, တဲဝဲဒၣ်ဒ်လဲၣ်, အဟိဒံး တဲဝဲဒၣ်, စီၤခဲန့ၣ်အဟိဒံးလွံၢ်ထံ, ဒ်န့ၣ်အဃိန့ၣ် ဘိးဘၣ်ဃုာ်ဒီပုၢ်ဝဲၢ်နီၤ, နတၢ်ဂၤလၢ တၢ်မိၣ်ဆှၢစးလဲၤ ဆူချၣ်မီၣ်တီလၢ ยิงจุดโทษ န့ၣ်နီၤ, လီၤကပှဲၤပီၢ်လဲၣ်, စဲးပီၢ်မ့ၢ်နွံပီၢ်လဲၣ် ခးစမးန့ၣ် ဘၣ်ဆၣ် နမ့ၢ်န့ၢ်အနီၣ်ဂံၢ်တၢန့ၣ်န့ၣ် က့န့ၣ် နွံမၢဧါ, လီၤဂာ် နွံမၢဧါ, လီၤဂာ်ဒ်န့ၣ် ကတိၤတပီန့ၢ်ဂ့ၤက့ဘၣ်နီၤ, ဘၣ်မၢလၢအကစၢ်ဟဲတဲလီၤတထံၣ်ဒီး ဘၣ်မၢလၢအကစၢ်ဟဲတဲ, ဘၣ်ဆၣ် အကစၢ်မ့ၢ်ဟဲတဲလီၤန့ၣ် ဘၣ်တဘၣ်လၢ ပကဆူအမၢဒီးကၠီၣ်တဲာ်အကွီၢ်တထံၣ်ထံၣ်စ့က့ၤ, ကၠီၣ်တဲာ်အကွီၢ်တဘျီဘျီ လၢ ပကိးလၢပှၤကညီကွီၢ် တမ့ၢ်တကစၢ်ပစ့ဘၣ်, မ့ၢ်ဝဲဒၣ် ပှၤသ့ၣ်တဖၣ်န့ၣ် ဒ်သိးလၢ ဘၣ်တဘျီအတၢ်ညီနုၢ်လၢတိလၢကၠီၣ်တဲာ်ကွီၢ်တၢ်အိၣ်က့ၤ, တဘၣ်နီတမံၤဘၣ် စ့ခဲလၢာ်လီၤ, ပှၤလၢဟဲဟးအိၣ်ပှၤ ဒီး ဝဲၢ်ကၠီအ့မ့ၢ်ဂ့ၤ, ဝဲၢ်ကၠီအ့ကဲပှၤလၢ ခီကွၢ်ထွဲတၢ်ဖံးတၢ်မၤတခါအံၤက့ၤ, ဒီးကဲပှၤတဂၤလၢတၢ်ကူၣ်ဘၣ်ကူၣ်သ့အိၣ် လၢလၢပှဲၤပှဲၤမုၢ်နီၤ, ဒီပုၢ်ဝဲၢ်ဟဲတိၢ်ဒိၣ်တိၢ်ကၠိပှၤအကွဲလၢလံာ်ပှၤကညီအိၣ်က့ၤအီၤ, အကွဲလၢလံာ်ပှၤကညီ, ဒ်သိးလၢ ယကစၢ်စုထီၣ်က့ၤ ဒီပုၢ်ဝဲၢ်တဂၤတုၤတဂၤတုၤအလီၢ် အိၣ်ဒံးတဘျုးလၢ်ဂၤလၢ ယတန့ၢ်ဖးထီၣ်ဒံးအတၢ်ပရၢလၢအကွဲဃီဝဲဒၣ်ဘၣ်, ဒ်သိးလၢ ข้อความ สมพงษ์ န့ၣ်နီၤ, สระสมพงษ์ တဲဝဲဒၣ် ท่านเสมอหล่อเสมอครับ အလလလလ တၢ်ဘျုးအီၤ, အူနီၤ, အူတဲဝဲဒၣ် ใช่ครับ เชียงใหม่ ดอยสะเก็ด ไม่ตกเลย ร้อนมากเลย အံၤခါဘၣ်ဃးဃုာ်လၢ မူခိၣ်ကၠူအတၢ်ကံၢ်မဲပူၤဘၣ် မူခိၣ်တကၠူဘၣ်, ဘၣ်ဆၣ်မူခိၣ်ကလံၤစိးဂီၤဟဲဆူၣ်ယီၤ, ဖီနီၢ်ကရ့းနီၤ, ဖီနီၢ်ကရ့းတဲဝဲဒၣ် တၢ်ဆၢဝံၣ်မုၢ်ရၢနီၤ, ကၠီဒံက့ၤ လၢ မုၢ်နံၤမုၢ်သီ 28 ဆူချၣ်စကီမီၣ်တီ အတဲဝဲဒၣ်ဒ်န့ၣ် ยิงจุดโทษ လၢမုၢ်ဘၣ်လီၤဘၣ်န့ၣ်, အလိလီၤစါ မုၢ်နံၤမုၢ်သီ 28 န့ၣ် မုၢ် 6 နံၤမး, မုၢ် 6 နံၤ, ဃီဃီန့ၣ်ဘျီန့ၣ် လၢ အဟဲတိၢ်ဒိၣ်တိၢ်ကၠိပှၤမူခိၣ်အိၣ်ဒံးတဘျုးလၢ်ဂၤ အလီၤမၢ်ဒီးလီၤ, အတၢ် အလီၤမူလီၤမၢ်ဒီး အ ข้อความ တခါန့ၣ် အလံာ်မဲာ်ဖျၢၣ်, အံၤဂၤကွဲလၢလံာ်ပှၤကညီနီၤ, အူတဂၤန့ၣ် တဲဝဲဒၣ် အိၣ်မုာ်ဆိးပၢၤ စရၣ်, အကိးပှၤဒ်န့ၣ်အီၤ, ကိးပှၤလၢစရၣ် အလလဆိကမိၣ်ဒီးတကြၢးတတၢ်လၢကဲစရၣ်ဘၣ်ကါ, ကိးတၢ်ဖိဒိၣ်ခွါဂ့ၤဂ့ၤစ့က့ၤ, အိၣ်မုာ်ဆိးပၢၤစရၣ် တၢ်ဆၢဝံၣ်မုၢ်မးလီၤ တဲဝဲဒၣ်ဒ်န့ၣ်, အကွဲလံာ်ပှၤကညီ ယဖးဘၣ်က့ၤ လံာ်ပှၤကညီ, ဒ်န့ၣ်အဃိန့ၣ် ပပှၤကလုာ်ပှၤကညီ နတၢ်မ့ၢ်ညီနုၢ်လၢလံာ်ပှၤကညီဒီး ကွဲလံာ်ပှၤကညီစ့, ညီနုၢ်လၢလံာ်ကီလါဒီး ကွဲလံာ်ကီလါစ့, ညီနုၢ်လၢလံာ်ကၠီၣ်တဲာ်လၢလံာ်စိၤန့ၣ်နီၤ ဒီးကွဲတိၢ်ဒိၣ်တိၢ်ကၠိလီၤစါဒီးယၤစ့, ခီကွၢ် ဆူမဲာ်ညါပၢ် မ့ၢ်ပှၤလၢကဲ ทีมงาน သ့ၣ်တဖၣ်န့ၣ် ကဟဲဘိးဘၣ်ဒီးဝဲလီၤတံၢ်လီၤဆဲးတထံၣ်ဒီး ခီကွၢ်တထံၣ်ဒီး မ့ၢ်အတၢ်ဆၢကတီၢ်တချုးတစ့တဘၣ်က့ၤဘၣ်န့ၣ်ခါဒီး ယတဲဂၢၢ်လၢာ်လံ, ပှၤလၢကဲ ทีมงาน ဒီးယတဲဂၢၢ်လၢာ်လံ, န့ၣ်ခါဘၣ်ခီက့ၤလၢတၢ်ဆၢကတီၢ် အတၢ်မ့ၢ်တချုးဒီးတဘၣ်နီတမံၤဘၣ် ယကဘိးဘၣ်ဖဲလၢယဘိးဘၣ်စ့ လဲၤက့ၤဒီးတၢ်ဆၢဝံၣ်လၢကၠီဖီၣ်အတၢ်ဟဲဝံ ကနၣ်ဒီးကွၢ်စရၣ်ခုၣ်ဖီၣ်အတၢ်နီၤ. ကုၢ်, မံထီၣ်ပဃၢၤ လီၤဃုာ်တၢ်မၤလဲၤလၢစိၤ, ပသးဘၣ်ဖီ မုၢ်ဆ့ၣ်ခါလီၤပခီ, ဟးဖီကျဲလၢဂီၤခီ, ဆိကမိၣ်ထီၣ်မဲာ်ထံလီၤ. ဖုထီၣ်တကၠိကဲအ့ၣ်ပှၤပျဲၢ်, မံထီၣ်ပဃၢၤ ပဘၣ်ဟးဃုတၢ်မၤလဲၤ, ပဟးဝ့ၤဝီၤ သကုၤလၢဝ့ၢ်ကံမဲ, တၢ်မၤနၢ်တဖၣ်လဲၣ်, ပဘၣ်မၤဒ်အကဲ, မုၢ်လီၤစဲဘီ ဘူးထီၣ်လၢမုၢ်ကဟါ, ဆိကမိၣ်ထီၣ်ဘၣ်က့ၤလၢပမိၢ်ပပၢ်, ဆိကမိၣ်ထီၣ်ဒီး ဂိၢ်မီၤစ့ၢ်ကီးကိးဂၤ, တဒုးဘၣ်နၤ မ့ၢ်ပူၤအိၣ်တမုာ်လၢ လီၤလၢဝ့ၢ်ပူၤအိၣ်န့ၣ်သနံၤ, ချံထီၣ်ပဃၢၤ ပဘၣ်က့ၤခိၣ်ခံလၢသံ, ဖုထီၣ်ပှၢ်ဖီၣ် ပဘၣ်တူၢ်နၢ်တူၢ်ပျံၤ, ဆိတ့ကဲအ့ၣ်ပှၤကုၢ်, ဟးက့ၤလၢသံ မၤထံမၤအီၣ်ဃုာ်. မုၢ်လီၤစဲဘီ ဘူးထီၣ်လၢမုၢ်ကဟါ, ဆိကမိၣ်ထီၣ်ဘၣ်က့ၤလၢပမိၢ်ပပၢ်, ဆိကမိၣ်ထီၣ်ဒီး ဂိၢ်မီၤစ့ၢ်ကီးကိးဂၤ, တဒုးဘၣ်နၤ မ့ၢ်ပူၤအိၣ်တမုာ်လၢ လီၤလၢဝ့ၢ်ပူၤအိၣ်န့ၣ်သနံၤ, ချံထီၣ်ပဃၢၤ ပဘၣ်က့ၤခိၣ်ခံလၢသံ, ဖုထီၣ်ပှၢ်ဖီၣ် ပဘၣ်တူၢ်နၢ်တူၢ်ပျံၤ, ဆိတ့ကဲအ့ၣ်ပှၤကုၢ်, ဟးက့ၤလၢသံ မၤထံမၤအီၣ်ဃုာ်. ကတၢၢ်လံနီၤ ကွၢ်တၢ်ဆၢကတီၢ်လဲၤချ့ကျါ ဒီပုၢ်ဝဲၢ် တၢ်တခါအံၤ အိၣ်ဂ့ၤတၢ်ဘၣ်လၢ 13 နၣ်ရံၣ် ပကဘၣ်လီၤဖးလီၤစးဒီးဒီပုၢ်ဝဲၢ်ဒီး တဘၣ်နီတမံၤဘၣ် စံးဘျုးစံးဖှိၣ်ဒီပုၢ်ဝဲၢ်ကိးပူၤကိးတီၤ ဘၣ်ဃးဃုာ်လၢကလံၤစိးဂီၤ အတဲဝဲဒၣ် မ့ၢ်ကၠါထီၣ်လၢမုၢ်နံၤမုၢ်သီ 22 နီၤ วันที่ 22 တၢ်တလါညါအံၤ လဲၤဆှၢမဲာ်ညါပၤန့ၣ်အီၤ ကီၢ်ကၠီၣ်တဲၣ်န့ၣ် ကနုာ်လီၤဝဲဒၣ်လၢတၢ်ကိၢ်ခါ အတၢ်ဆၢကတီၢ် 100 เปอร์เซ็นต์ อุณหภูมิ န့ၣ် ဒ်သိးလၢတၢ်ကိၢ်န့ၣ် ဘၣ်တဘၣ်ကထီၣ်ဝဲဒၣ်တၢ်ဘၣ်လၢ 43 องศาเซลเซียส နီၤ မ့ၢ်ဝဲဒၣ်လၢမုၢ်ထူၣ်ပှၢ်မုၢ်ဘၣ်လီၤကန့ၣ်ဂၤ ဒီး ပှၤလၢတၢ်အိၣ်ဆူၣ်အိၣ်ချ့တပီဂ့ၤဘၣ် ကလံၤစိးဂီၤဆီတလဲအသး တၢ်ဂၢၢ်ဒ်သိးလၢမုၢ်နၤခီ တၢ်ကိၢ်လၢမုၢ်ဆါခီ ဘၣ်ကွၢ်ထွဲလီၤတၢ်အိၣ်ဆူၣ်အိၣ်ချ့ဂ့ၤတကဲး လီၤဆီဒၣ်ဝဲလၢ ဆှၢမဲာ်ညါပၤန့ၣ် မ့ၣ်အူဖးဆါ ဒ်သိးလၢ အကဲထီၣ်လၢပှၤခိၣ်ပှၤကျါန့ၣ် အအိၣ်အါထီၣ်က့ၤ မ့ၢ်ဖးကဖျုးဖးကမူၣ် ပှၤကိးဝဲဒၣ်လၢ PM 2.5 PM 2.5 န့ၣ် ကဲကလံၤစိးဂီၤလၢတကဆှဲကဆှီဘၣ် ဘၣ်တဘၣ်လၢကအိၣ်ထီၣ်ဒီး ဒ်န့ၣ်အဃိန့ၣ် ကွၢ်ထွဲနတၢ်အိၣ်ဆူၣ်အိၣ်ချ့ဂ့ၤဂ့ၤကိးဂၤ ပဆၢမုၢ်လၢ်စၢၤနၤလၢ ပူၤဖျဲး တၢ်ဆူးတၢ်ဆါတၢ်ဆိကမိၣ်ဆိက့ကိးဂၤဘၣ်ဆၣ် တၢ်ခဲလၢာ်န့ၣ်အိၣ်လၢ ပုၢ်ဖိဝဲၢ်ဖိဒ်သိးလၢ ကဘၣ်ကွၢ်ထွဲလီၤဒၣ်ဝဲခံတဂၤတဂၤက့ၤ တၢ်ဆၢကတီၢ်အိၣ်ဂ့ၤတၢ်ဘၣ်လၢနၣ်ရံၣ် 10 11 နၣ်ရံၣ်တမီၢ်န့ၣ် ဒီး ယကပျဲၢ်ဂ့ၤလၢ ထါလၢခံထါလၢပျၢၤဒီး ထါတခါအံၤတမ့ၢ်ထါလၢခံထါလၢပျၢၤက့ၤဘၣ် မ့ၢ်ဝဲဒၣ်လၢဝဲၢ် ကၠီပျၢ်ဝၤ အအုၣ်ဝဲဒၣ် ယလဲၤဃုထံၣ်န့ၣ်လၢ YouTube အပူၤ နကနၣ်နၢ်ပၢၢ်ညီ အကဲထါလၢပျၢၤက့ၤ မ်ကအုၣ်ဝဲဒၣ်ဒီး နၢ်ပၢၢ်ညီန့ၣ် အမၤသးလၢန့ၣ်ကန့ၣ် ဒ်န့ၣ်အဃိန့ၣ် ပကကနၣ်စ့ၢ်ကီးလဲၤတၢ်တုၤတၢ်ဆၢကတီၢ်လၢ ဒ်သိးလၢ တၢ်လီၢ်တၢ်ကျဲတတီၤအံၤ ကဟုကညးဂ့ၤလၢ တၢ်လုၢ်တၢ်လၢ်လၢခံလၢပျၢၤက့ၤ တၢ်တမံၤ မ့ၢ်ဝဲဒၣ်တၢ်ဖံးတၢ်မၤ ဒ်သိးလၢပှၤဒိၣ်ပှၤပှၢ်တၢ်ဖံးတၢ်မၤဒီး ပကဘၣ်ဟဲဘိးဘၣ်ဂ့ၤပုၢ်ဖိဝဲၢ်ဖိ ခံမံၤတမံၤ ဘၣ်ဃးဃုာ်လၢတၢ်သူၣ်မုာ်သးမုာ် တၢ်သးဝံၣ်သးဆၢအတၢ် ပကဘၣ်ဟ့ၣ်လီၤလဲၤတုၤလၢပုၢ်ဖိဝဲၢ်ဖိအဂီၢ် သၢမံၤတမံၤ ဘၣ်ဃးဃုာ်လၢ တၢ်ကူၣ်ဘၣ်ကူၣ်သ့ ပကိးဝဲဒၣ်လၢ တၢ်ကူၣ်ဘၣ်ကူၣ်သ့ကိးမံၤလၢအကဲဘျုးကဲဖှိၣ် လဲၤတုၤလၢပုၢ်ဖိဝဲၢ်ဖိအဂီၢ် အါတက့ၢ်လၢပဟဲဘိးဘၣ်ဂ့ၤပုၢ်ဖိဝဲၢ်ဖိ လွံၢ်မံၤတမံၤ ဘၣ်ဃးဃုာ်လၢတၢ်ကဟုကညးဂ့ၤလၢတၢ်လုၢ်တၢ်လၢ် ပှၤကညီအလုၢ်အလၢ်လၢခံလၢပျၢၤအတၢ်န့ၣ် ဘၣ်ဘျီကပျဲၢ်လၢပီလၢပျၢၤ ဘၣ်ဘျီကပျဲၢ်လၢလုၢ်လၢထါ ဒ်န့ၣ်အဃိန့ၣ်ဒီး ပကလဲၤကနၣ်စ့ၢ်ကီး ကၠီပျၢ်ဝၤ အအုၣ်လုၢ်မၤထါ လဲၤဝဲဒၣ်တၢ်တုၤတၢ်ဆၢကတီၢ်လၢ ဟဲက့ၤတိၢ်ကီၢ်လီၤစးလၢဂီၤဒီးနီၤ လၢဂီၤဂီၤခီ 9 နၣ်ရံၣ် တုၤလၢအနၣ်ရံၣ် 10 က့ၤမံမီၢ်တၢ်မုာ်မုာ်ကိးဂၤ တိၢ်ကီၢ်လီၤစးဒီးယၤ DJ စမၢ ကၠီစၢ်ပံးလၢခံတဘျီဒီးနီၤ တၢ်ဘျုးနီၤ. ဒီပုၢ်ဝဲၢ်ကိးဂၤဒဲးထံၣ်လီၤဒီးသးတဘျီလံနီၤ, နာ်က့လၢထါအုၣ်တပၤနီၤ, ထါလၢပှၤမံၤပှၤပှၢ်လၢညါအုၣ်ပှၤနီၤ, ပတိၢ်န့ၢ်ဘၣ်တနီၤက့ၤ ပအုၣ်ကၠိက့ၤ ပမ့ၢ်တကိးလၢ YouTube ပကနၣ်ဝဲလၢထါအုၣ်ဖျဲၣ်အဂ့ၢ်အကျိၤလဲၣ်တမံၤက့ၤနီၤ, ဘၣ်တနီၤနီၤဒီး ဟးအိၣ်ပှၤဟံၣ်ပှၤဃီဒီးလီၤမၢ်န့ၢ်ယံာ်လၢတထံၣ်အက့ၤလီၢ်ခံလဲၣ်နီၤ, မၤတဘၣ်ဘၣ်ဒီးပယၢၤကၠိက့ၤ ပအုၣ်ကၠိက့ၤလၢထါအုၣ်နီၤ, အဝဲဒၣ်ဒ်သိးထါဖျၢၣ်မံၤဒၣ်လၢ နီၢ်ဟးဖျိးလၢဝ့ၢ်ဒိၣ်ပူၤ လူၤကိးက့ၤနီၢ်သနၢ်ဟူနီၤ, အဝဲကဖးထီဝဲက့ၤ ဒီပုၢ်ဝဲၢ်နီၤ ကနၣ်မ့ၢ်ကတၢၢ်နီၤ, ကနၣ်ဝဲဒၣ်ကိးဂၤဒဲးနီၤ. လ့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  လၢပှၤမံၤလၢပျၢၤတဲဂုာ်ပှၤ လၢပှၤပှၤလၢပျၢၤတဲဂုာ်ပှၤ လၢပှၤပှၤလၢပျၢၤတဲဂုာ်ပှၤ လၢဆူညါန့ၣ်ထံကီၢ်ကကး ထံကီၢ်ကကး လ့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  လၢတၢ်ခါအံၤန့ၣ်ထံကကး လၢတၢ်ခါအံၤန့ၣ်ကီၢ်ကကး လၢတၢ်ခါအံၤန့ၣ်ကီၢ်ကကး လၢနီၢ်ဒီးကၠီကဘၣ်ပျီသး ကဘၣ်ပျီသး လ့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  လၢနီၢ်ဒီးကၠီမ့ၢ်တပျီသး လ့လ့မ့ၢ်တပျီသး လၢနီၢ်ဒီးကၠီမ့ၢ်တပျီသး လၢကကဲတၢ်လီၤမုၢ်လီၤဖး လီၤမုၢ်လီၤဖး လ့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  လၢနီၢ်ကလဲၤအိၣ်ထံလၢအယံၤ လၢနီၢ်ကလဲၤအိၣ်ကီၢ်လၢအယံၤ လၢနီၢ်ကလဲၤအိၣ်ကီၢ်လၢကီၢ်လၢအယံၤ လၢကနၣ်ကၠီတဲနၤတဝံၤ တဲနၤတဝံၤ နီၢ်ကလဲၤအိၣ်ထံလၢအဂၤ, လၢနီၢ်ကလဲၤအိၣ်ကီၢ်လၢအဂၤ, လၢနီၢ်ကလဲၤအိၣ်ကီၢ်လၢကီၢ်လၢအဂၤ, လၢကနၢ်ဖးကၠီကၠီတဲနၤ လၢကၠီတဲနၤ. လ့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 , လၢထံလၢအယံာ်နီၢ်မ့ၢ်လဲၣ်, လၢကီၢ်လၢအယံာ်နီၢ်မ့ၢ်လဲၣ်, လၢကီၢ်လၢအယံာ်နီၢ်မ့ၢ်လဲၣ်, လၢနလဲၤကွၢ်နီၢ်ပၢ်ဒၢးကျဲ, ကွၢ်နီၢ်ဒၢးကျဲ. လ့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 , လၢနလဲၤလၢကျဲမ့ၢ်တကွၢ်နီၢ်, လၢနလဲၤကျဲမ့ၢ်တကွၢ်နီၢ်, နလဲၤလၢကျဲနမ့ၢ်တကွၢ်နီၢ်, လၢသးအုးနီၣ်ဂ့ၤကဟးဖျိးန့ၣ်ကဟးဖျိး. လ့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 , လၢနီၢ်တၢ်တဲ လၢကၠီတၢ်တဲ နီၢ်တစူၤလၢ, လ့လ့နီၢ်တစူၤလၢ, လၢကၠီတၢ်တဲနီၢ်တစူၤလၢ, လၢနီၢ်လဲၤနီၢ်လဲၤတကွၢ်တၢ်န့ၣ်တကွၢ်တၢ်. လ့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 , လၢနီၢ်လဲၤလီၤမၤတၢ်ယံာ်လံ, လ့လ့တၢ်အံၤယံာ်လံ. လၢလၢလၢနီၢ်လဲၤတၢ်လီၤမၤယံာ်လံ, လၢမ့ၢ်အိၣ်မူတအိၣ်မူဒံး တအိၣ်မူဒံး. လ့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 , လၢမ့ၢ်ဒ်လၢနီၢ်အအိၣ်မူ, လ့လ့လၢအအိၣ်မူ, လၢမ့ၢ်ဒ်လၢနီၢ်အအိၣ်မူ, လၢကီၢ်က့ၤနီၢ်ကြၢးမၢနၢ်ဟူ ကြၢးမၢနၢ်ဟူ. လ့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 , လၢနီၢ်လဲၤတၢ်အခိၣ်တလၢ, လ့လ့အခိၣ်တလၢ, လၢနီၢ်လဲၤတၢ်အခိၣ်တလၢ, လၢဟးက့ၤလီၤခံတဘၣ်လၢန့ၣ်တဘၣ်လၢ. လ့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 , လၢနီၢ်ဟးဖျိးလၢဝ့ၢ်ဒိၣ်ပူၤ, လ့လ့လၢဝ့ၢ်ဒိၣ်ပူၤ, လၢနီၢ်ဟးဖျိးလၢဝ့ၢ်ဒိၣ်ပူၤ, လၢကီၢ်က့ၤနီၢ်ဂ့ၤတနၢ်ဟူလဲၣ်တနၢ်ဟူ. လ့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 , လၢလူၤကီၢ်နီၢ်လၢတၢ်ထီထီ, လ့လ့လၢတၢ်ထီထီ, လၢလူၤကီၢ်နီၢ်လၢတၢ်ထီထီ, လၢတနၢ်ဟူနီၢ်ကီၢ်ဆၢကၠီတကီၢ်ဆၢကၠီ. လ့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 , လၢလူၤကီၢ်နီၢ်အံၤဒုးယံာ်လံ, လ့လ့အံၤဒုးယံာ်လံ, လၢလူၤကီၢ်နီၢ်အံၤဒုးယံာ်လံ, လၢယံာ်ယံာ်ကၠီကလီၤဘှံးသံ ကလီၤဘှံးသံ. နီၢ်ကမီၣ်တကိးကိးဂၤဒဲးနီၢ် ထးအုၣ်ဖျဲၣ်ဘၣ်တဝဲဒၣ်လၢအဂၤတမျိုးက့ၤနီၢ် ဒ်သိးလၢအကဲဝဲဒၣ်လၢ တၢ်ဂ့ၢ်တၢ်ကျိၤတမံၤက့ၤနီၢ် ကနၣ်မ့ၢ်ထံန့ၣ်သ့ၣ်ညါမး နၢ်ထံဘၣ်ကျါဒုးသ့ၣ်ညါဘၣ် ဖိသၣ်ခါဘၣ်လၢတကျၢၤကိးဂၤလၢၤဘၣ်နီၢ် တၢ်မ့ၢ်ကနၣ်မ့ၢ်မုာ်ဒီး subscribe ကွၢ်ကွၢ်ကွၢ်က့ၤ subscribe ကဟ့ၣ်ဘါပှဲၤဂၤလဲၣ်နီၢ် လၢ YouTube Create ဝဲဖျဲၣ် အဲၣ်ဒိးနၢ် comment န့ၣ်နီၢ် ဟဲ comment လၢ YouTube Create ဝဲနီၢ် ထါလၢထးအုၣ်ကလဲၣ်ကလဲၣ် တမံၤဂ့ၤတမျိုးဂ့ၤ လၢထါလၢခံလၢပျၢၤဂ့ၤနီၢ် ထါကျါယကဒ့လၢမ့ၢ်တလံၤသ့ၣ်ယဒ့ဘၣ်ကလဲာ်လီၤ တၢ်မ့ၢ်အဝဲဒၣ်တအဲၣ်လဲၤဝဲဘၣ်ဒ့လၢကနၣ် ယပရ့သၣ်အါဂၤလံက့ၤနီၢ် ဘၣ်သးနၢ်ဟူကဒါလၢကနၣ်ဒီး ကဂဲၤထၢၣ်ဃာ်ကွၢ်တပျၢ်ဒီးနီၢ် 19 นาฬิกา